Hello အဲၣ်ဒိးပာ်ဖျါထီၣ်တၢ်ဂ့ၢ်တနီၤ, တၢ်ဂ့ၢ်နီၣ်ဂံၢ်တၢန့ၣ် အဝဲပယီၤသုးသ့ၣ်တဖၣ် အဝဲ နဲၣ်လီၤဝဲဒၣ် မ့ၢ်အီၤလဲၣ်နဲၣ်လီၤဝဲဒၣ် သုးခိၣ်ကျၢၢ်သီတဂၤလၢအမ့ၢ်ဒၣ်အီၣ်စိကဲတီခိၣ်ရိၣ်မဲဒၣ် တၢ်ဒုးလၢကညီကီၢ်စဲၣ် ဒီး ဘၣ်တၢ်ခးလီၤ ဘၣ်တၢ်ဟ့ၣ်အီၤမူဒါသီသီလီၤ. ဒီး တၢ်ဒုးဂၤန့ၣ် စးထီၣ်ဝဲဒၣ်လၢလ့က့ၢ်ကီၢ်သဝီဖဲန့ၣ် ဒီးခိၣ်ဃၢၤသ့ၣ်တဖၣ်န့ၣ် ပယီၤဟဲတ့ၢ်လီၤမ့ၣ်ပိၢ် ကဘီယူၤဟဲတ့ၢ်လီၤမ့ၣ်ပိၢ်လၢမုၢ်နၤခီနၣ်ရံၣ် 10 ကပီၤပၤဖဲန့ၣ် 21 နၣ်ရံၣ်ဖဲန့ၣ်လၢမုၢ်နၤခီ, အဃိသတးဒီးမ့ၢ်တၢ်ကီတၢ်ခဲတခါလၢ ပ ဒူဖိသဝီဖိသ့ၣ်တဖၣ်ကဘၣ်ဃ့ၢ်ဘၣ်စံးလၢမုၢ်ခံတၢ်နါန့ၣ်လီၤ. အဝဲတၢတခါ, ဒီးတၢ်ဂ့ၢ်ခံခါတခါ, အဝဲလၢ PDF လၢပယီၤဟဲနုာ်လီၤလ့က့ၢ်ကီၢ်မဟါကဟဲဖီၣ်ဝဲတကျါန့ၣ်, အဝဲစးထီၣ်ဆူမဲာ်ညါလါ December 3 နွံတနွံန့ၣ်, ပယီၤသုးသ့ၣ်တဖၣ်တၢ်အိၣ်ဒီးတၢ်ရဲၣ်တၢ်ကျဲၤလၢကလူၤဃုဝဲဒၣ် ပှၤသ့ၣ်တဖၣ်န့ၣ် အဘူးအတံၢ်ကလူၤဖီၣ်ဝဲဒၣ် PDF လၢဘၣ်တၢ်ဖီၣ်န့ၢ်အီၤမဟါတရၢန့ၣ် အဘူးအတံၢ်န့ၣ် ပယီၤသ့ၣ်တဖၣ်ကစးထီၣ်လူၤဃုဝဲဒၣ် လၢဝ့ၢ်ပူၤသ့ၣ်တဖၣ်န့ၣ်လီၤ. အတၢ်ဂ့ၢ်သၢခါတခါ, လၢကရ့ၣ်နံၣ်ကီၢ်စဲၣ်ပူၤန့ၣ် ကရ့ၣ်နံၣ်သုးဒီး KNPDF အဝဲ ပာ်ဖှိၣ်ထီၣ်သးဒီး လဲၤခးဝဲဒၣ် ခီခါဒၣ်ပယီၤသုး, ဒီးဖဲန့ၣ်န့ၣ် ပသ့ၣ်ညါဘၣ်လၢပယီၤသုး သံဝဲဒၣ်သုးရ့ၣ်ခိၣ်တဂၤ ဒီး အပျဲၢ်ခဲလၢာ်လွံၢ်ဂၤမး. အဃိသတးဒီးမ့ၢ်တၢ်ဒုးတခါလၢကရ့ၣ်နံၣ်တကပၤဒီးကဲထီၣ်စ့ၢ်ကီးဝဲ အဝဲမဟါတနံၤလီၤ. ဒီးအဂၤတမံၤလၢမုၢ်နုာ်ကလံၤစိးတကပၤစ့ၢ်ကီး လၢစကဲတဲကပီၤပၤဖဲန့ၣ်နီၤ, အဝဲမိၢ်ယွၤ အသဝီအလိၤသဝီ PDF ဖဲန့ၣ်သ့ၣ်တဖၣ်စ့ၢ်ကီး အဝဲသ့ၣ် ခးစ့ၢ်ကီးပာ်ဖှိၣ်လိာ်သး ဒီးခးဝဲဒၣ်ပယီၤသုးဖဲန့ၣ်အိၣ်စ့ၢ်ကီးဝဲလီၤ. အဃိသတးဒီးပမ့ၢ်ကွၢ်က့ၤန့ၣ် အခဲအံၤ ဒုၣ်ဒါန့ၣ် ဟဲသုးဘူးအသးဟဲဒီးခးဒီး KNLA ကညီကီၢ်စဲၣ်ပူၤန့ၣ် ကခးဝဲဒၣ်ဂံၢ်ဘါန့ၣ် အိၣ်သနာ်က့ဒီးတအိၣ်ထဲန့ၣ်ဘၣ်, ပတလိၣ်သးဆံးဘၣ်. ပမ့ၢ်လၢကရ့ၣ်နံၣ်ကီၢ်စဲၣ် လၢကိးကးဟီၣ်ကဝီၤ လၢစကဲတဲ လၢ ဆ့ပံၤနဲၣ် ဆ့ကီၢ်စဲၣ် ဆီကီၢ်စဲၣ်တကပၤစ့ၢ်ကီးနီၤ, တၢ်ဒုးကီပာ်ဒဲးအဃိသတးန့ၣ် အဝဲ ကမၤဝဲ အိၣ်ဒၣ်လၢကဟ့ၣ်ကမၤပျံၤမၤဖုးလီၤ. မ့မ့ၢ်လၢအဂံၢ်ဘါန့ၣ်တအိၣ်ထဲန့ၣ်ဘၣ်. အဃိဒီးပဘၣ် ပသုးမုၢ်သံၣ်ဘိသ့ၣ်တဖၣ် ပာ်ဆံးသးတဂ့ၤ, သးဆံးတဂ့ၤ, ခီၣ်ဆၢဒူဒူဃီ, မ်တမံၤလၢကမၤပျံၤမၤဖုးဝဲလၢ ကဘီယူၤလီၤ. ကဘီယူၤဒုးကမၤပျံၤမၤဖုးဘၣ်မနုၤလၢ သုးဂံၢ်ဘါဒုးတအိၣ်ထဲန့ၣ်ဘၣ်အဃိ ကမၤဝဲဒၣ်လၢကဘီယူၤဂံၢ်ဘါလီၤ. ဘၣ်ဆၣ်ပျံၤတဂ့ၤ, အဝဲကဘီယူၤန့ၣ် သူဝဲယံာ်သူဝဲထီတန့ၢ် ဘၣ်မနုၤလဲၣ် ကဘီယူၤသိဒၣ်ပှ့ၤဒိၣ်ယံၤ, ဒီးကတ့ၢ်လီၤမ့ၣ်ပိၢ်န့ၣ် တ့ၢ်လီၤဝဲ အဝဲတၢ်လၢာ်ဘူၣ်လၢာ်စ့ၤရးက့ၤန့ၣ် အဃိသတး မ့ၢ်မၤကမၤဝဲသနာ်က့န့ၣ် လိၣ်ပသးဆံးဘၣ်. မၤလၢမူခိၣ်န့ၣ် တၢ်ဘၣ်ဒိဘၣ်ထံးအိၣ်ထဲန့ၣ်ဘၣ်, မ်မ့ၢ်လီၤပျံၤတခါလီၤဘၣ်ဆၣ်ဒီးပလီၢ်ပသး, မ်ခဲန့ၣ်ပယီၤသူဝဲဒၣ်ကဘီယူၤလၢမုၢ်နၤခီအဃိသတးန့ၣ် လီၤပျံၤဒိၣ်တခါလၢ ထံဖိကီၢ်ဖိကမျၢၢ်သ့ၣ်တဖၣ်အဂီၢ်မး တ့ၢ်လီၤနါစိၤဝဲအဃိသတးန့ၣ်, ဒီးပကလီၢ်ပသးကိးဂၤဒဲးနီၤ. ကညီသုးမုၢ်သံၣ်ဘိသ့ၣ်တဖၣ်န့ၣ် လိၣ်သးဆံးဘၣ်. လၢနထံဖိကီၢ်ဖိနပှၤကလုာ်အိၣ်ဒီဒူၣ်လၢ ထံလီၢ်ကီၢ်ပူၤအိၣ် လၢကီၢ်ကၠီၣ်တဲၣ်ပူၤ လၢကီၢ်ချၢအိၣ်ဒီဒူၣ် ဘၣ်သးဆံးဘၣ်. တၢ်ခဲလၢာ်န့ၣ် တၢ်မၤစၢၤန့ၣ် ဆီၣ်ထွဲသုလီၤ. လၢအပူၤကွံာ် လၢခံလၢပျၢၤအံၣ်စရ့လးန့ၣ် အဝဲသ့ၣ်ခီဖျိလၢရၤလီၤသးသကုၤဟီၣ်ခိၣ်အဃိသတးဒီး အဝဲသ့ၣ်ပာ်ဖှိၣ်လီၤက့ၤအသးဒီး ဒုးက့ၤထံကီၢ်န့ၢ်က့ၤဝဲအသိးန့ၣ် ပပှၤကလုာ်ခဲစ့ၢ်ကီး ပပှၤကညီကလုာ်န့ၣ် ရၤလီၤသးလၢဟီၣ်ခိၣ်ချၢဒီဘ့ၣ်အဃိသတးအဃိန့ၣ်ဒီး ပဝဲ ပကန့ၢ်က့ၤပထံကီၢ်န့ၣ် မ့ၢ်ပတၢ်ကျဲးစၢးပာ်ဖှိၣ်ထီၣ်ပသးန့ၣ်မ့ၢ်တၢ်ရ့ဒိၣ်လီၤ. အဃိသတးခဲအံၤတကတီၢ်အံၤန့ၣ် ပကန့ၢ်က့ၤပကီၢ်န့ၣ် အလါလၢ်ဝဲဒၣ်လီၤ. အဃိသတးဒီးပဝဲ ခဲလၢာ်ကီၢ်ပူၤကီၢ်ချၢ လၢကီၢ်ကၠီၣ်တဲၣ်ခဲလၢာ်ခဲဆ့ပာ်ဖှိၣ်လီၤသကိးသး ဒီးတိစၢၤမၤစၢၤသးလၢအသနၢၣ် ဒီးဟ့ၣ်ဂံၢ်ဘါလိာ်သး ဒီး သုးမုၢ်သံၣ်ဘိသ့ၣ်တဖၣ်ပာ်ဆူၣ်သးဒီး ဒုးတၢ်တပှၢ်ပှၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ.